ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤလီၤ. အံၤဒုးဖုဖုမံၤလၢ် ကဟဲတဲလီၤဒီးဝဲဒၣ်တၢ်လၢပျၢၤဖိဖျၢၣ်လီၤ. အိၣ်ခိးကနၣ်ဝဲကိးဒံကိးဂၤဒဲး, ဖုဖုမံၤလၢ်ကဟဲတဲလီၤမတၤဒုလၢပျၢၤလဲၣ်, ကြၢးဒၣ်နီၣ်ထိၣ်သူဒီးကၠီတနၢ်ဝါ, တဲဝဲဒၣ်အံၤဒုး လၢပျၢၤတဘျီနၤတထံၣ်န့ၣ်ဒုး ဒ်သိးလၢအဝဲဒၣ်ကၠီတနၢ်ဝါန့ၣ်ဒုး အိၣ်ဝဲဒၣ်လၢသဝီတဖျၢၣ်က့ၤ, ထံၣ်န့ၣ်ဒုး ကၠီတနၢ်ဝါန့ၣ် မ့ၢ်ဝဲလၢတထ့ဖိခွါနီၣ်ထိၣ်သူအီၤဒုး မ့ၢ်ဝဲဒၣ်လၢကၠီပာ်ဖိမုၣ်နၤဧၢ, ထံၣ်န့ၣ်ဒုး တၢ်လၢပျၢၤဖိဖျၢၣ်အိၣ်ခိးကနၣ်ဝဲကိးဒံကိးဂၤဒဲး, ပှၤမ့ၢ်တထံၣ်န့ၣ်ဒုး ဒ်သိးလၢကၠီပာ်ဖိမုၣ်တဒါနီၣ်ထိၣ်သူန့ၣ်ဒုး အိၣ်ဝဲဒၣ်လၢခူပူၤလၢဝ့ၢ်ပူၤ, ဒိၣ်ပိာ်မုၣ်ဒုး ဒိၣ်တၢ်ဂ့ၤမး, နီၣ်ထိၣ်သူန့ၣ်ဒုး ကၠီတနၢ်ဝါခီဒုး အိၣ်ဝဲဒၣ်လၢသဝီတဖျၢၣ်က့ၤ, မ့ၢ်ဝဲဒၣ်တထ့ဖိခွါအံၤ တထံၣ်န့ၣ်ဒုး နီၣ်ထိၣ်သူန့ၣ်ဒုး အိၣ်ဝဲလံ, ထံၣ်န့ၣ်ဒုး အိၣ်ဝဲဒၣ်ဘျီဒုး ဒီးဖိဒီးလံၤဒီးတမူဒီးတကိးကိးဒံကိးဂၤဒဲး, အဲၣ်တမူအဲၣ်တကိးဂ့ၤမး, နနီၣ်ထိၣ်သူန့ၣ်ဒုး အဲၣ်တမူအဲၣ်တကိးဘျီဒုး ပှၤဒ်သိးလၢကၠီတနၢ်ဝါန့ၣ်ဒုး ပှၤတဲဝဲဒၣ် သးအိၣ်ယါဒုး သးအိၣ်တသ့ဘၣ်, တဲဝဲဒၣ်မိၢ်ဒီးပၢ်သ့ၣ်ဧၢ, အံၤဒုးသးကဘၣ်လဲၤဃုက့ၤဝဲဒၣ် တၢ်ပံၣ်ညၣ်တၢ်ပီတ့ၢ်က့ၤ, တဲဝဲဒၣ်လၢအဝဲဒၣ်ပှၤခူလၢပှၤဝ့ၢ် မ့တမ့ၢ်ဘၣ်လၢဖုသံၣ်ကၠီဖုသံၣ်ဖၠါ သးကလဲၤဃုဝဲထံၣ်ဧဲ, တဲဝဲဒၣ်အါ, အပၢ်တဲအီၤ ဖိခွါဧၢ, ဒီးနမ့ၢ်လဲၤဒီးလဲၤ, ယၤဒီးတထံၣ်န့ၣ်ဒုး ဟးဃုန့ၢ်ကွၢ်သးပျဲၢ်သးဘီၣ်လၢမုၢ်မုၢ်နီၢ်နီၢ်တဂၤဧဲ, တထံၣ်န့ၣ်ဒုး ယၤဒီးမ့ၢ်တထံၣ်န့ၣ်ဒုး ဒ်သိးလၢကၠီတနၢ်ဝါန့ၣ်ဒုး ပှၤထံၣ်န့ၣ်ဒုး ပှၤဃုန့ၢ်အီၤဒုး တဂၤလံ, နထံၣ်န့ၣ်ဒုး ဘၣ်ဝဲဒၣ်လၢ အပျဲၢ်ခီယီၤတံၢ်တဂၤထံၣ်န့ၣ်ဒုး လဲၤလံ, ထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး သုဝဲလဲၤလံ, ထံၣ်န့ၣ်ဒုး လဲၤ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 ဝဲတုၤလၢ အဝဲဒၣ်ပှၤခူပှၤဝ့ၢ်တုၤဝဲဒၣ်လၢ အဝဲဒၣ် ကၠီပာ်ဖိမုၣ်တဒါ အဝဲဒၣ်နီၣ်ထိၣ်သူ အခူအဝ့ၢ်လံ, ထံၣ်န့ၣ်ဒုး ဟးကၢ်ဝဲဒၣ်အါ, ပှၤတဲအီၤ တၢ်လီၢ်ဖဲဒုး ပှၤမၤလိတၢ်ကူၣ်ဘၣ်တၢ်ကူၣ်သ့ဒုးတအိၣ်ဘၣ်, နကဘၣ်လဲၤလၢ အဝဲဒၣ် သရၣ်ဖးဒိၣ်အိၣ်န့ၣ်လီၤ. တထံၣ်န့ၣ်ဒုးအါ, သရၣ်ဖးဒိၣ်န့ၣ် မၤတၢ်ဖုလဲၣ်, သရၣ်ဖးဒိၣ်တဂၤန့ၣ်ဒုး တၢ်အိၣ်ဝဲဒၣ်လၢကစၢၢ်ကလိအကျါန့ၣ်, နကဘၣ်လဲၤလၢန့ၣ်လီၤ. အံၤဒုးပှၤ တထံၣ်န့ၣ်ဒုး ဒီးပျဲၢ်တခံဂၤန့ၣ်ဒုး ပှၤ တဲဝဲဒၣ်အံၤဒုး သးကလဲၤထီၣ်လီၤ. တထံၣ်ညါခဲဒုး အဝဲမံဝဲဖဲပှၤဟံၣ်ပှၤဃီန့ၣ်ဒုးဝံၤလံ, တထံၣ်န့ၣ်ဒုး မံဝဲဒၣ်မုၢ်ဆ့ၣ်ထီၣ်ဖီအီၣ်မ့ၤဖီအီထံလၢနီၣ်ထိၣ်သူ အဝဲဒၣ်ဟံၣ်န့ၣ် တထံၣ်န့ၣ်ဒုး ဖီအီၣ်မ့ၤဒုး ကၠီတနၢ်ဝါန့ၣ် ဖီအီၣ်မ့ၤဖဲန့ၣ်ဝံၤလံ, တထံၣ်န့ၣ်ဒုး ပှၤ အီၣ်မ့ၤအီထံဝံၤ တဲတကိးတဲတကိးဝဲတၢ်န့ၣ်ဝံၤလၢာ်လံ, တထံၣ်န့ၣ်ဒုး တဲတကိးတၢ်ဝံၤဘျီဒုး ပှၤ တထံၣ်န့ၣ်ဒုး အီၣ်မ့ၤအီထံဝံၤဘျီဒုး တီလီၤဒီးမံလီၤ မုၢ်ဆ့ၣ်ထီၣ် ဒ်သိးလၢအဝဲဒၣ်နီၣ်ထိၣ်သူအပၢ်န့ၣ်ဒုး တၢ်တဲအီၤ ဖိဒိၣ်ခွါကၠီတနၢ်ဝါဧၢ, နဘၣ်လဲၤထီၣ်ကျဲတၢ်ဂီၤလၢ နထံၣ်န့ၣ်ဒုး ဖဲနကလဲၤလၢတရူးသရၣ်အအိၣ်န့ၣ်ဒုး နကဘၣ်လဲၤပသံထီၣ်ပတြၢ်ထီၣ်မုၢ်မုၢ်နီၢ်နီၢ်ယ့ၤ, တထံၣ်န့ၣ်အါ, တဲဝဲဒၣ်တံၤဧၢ, တဘၣ်ကိၢ်ဘၣ် တဲဝဲဒၣ်, သးကလဲၤဝဲဒီးသးပျဲၢ်တဂၤအံၤ တဲဝဲဒၣ်, ယၤဒီးမ့ၢ်တထံၣ်န့ၣ်ဒုး ဒ်သိးလၢနီၣ်ထိၣ်သူန့ၣ်ဒုး ပှၤ တထံၣ်န့ၣ်ဒုး အိၣ်ဝဲဒၣ်န့ၣ် တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဝဲအီၣ်မ့ၤအီထံဖဲန့ၣ်ဒုး ဝဲမံလံ, ဖဲန့ၣ်ဒုး ဖဲနီၣ်ထိၣ်သူအဒူအသဝီန့ၣ်ဒုး ဝဲမံတီၢ်လံ, တသီနၤ တထံၣ်န့ၣ်ဒုး ကၠီတနၢ် မံတီၢ်ဝဲဖဲန့ၣ်ဝံၤလံ, တထံၣ်န့ၣ်ဒုး မံတီၢ်ဝဲဖဲန့ၣ်ဝံၤဘျီဒုး ဒ်သိးလၢ အဝဲဒၣ် နီၣ်ထိၣ်သူန့ၣ် တဲအီၤ ခွါကၠီတနၢ်ဝါဧၢ, နကလဲၤဃုတၢ်ကူၣ်ဘၣ်ကူၣ်သ့ဒုး နကလဲၤဖုလဲၣ်, အါ, သးကလဲၤလၢ ဖုသံးအိၣ်ဧါ, မ့ၢ်ဖဲကလဲၤ, အါ, ဖုသံးဒုးတအိၣ်ဘၣ်, အိၣ်လၢသရၣ်ဖးဒိၣ်အိၣ်လၢ ကစၢၢ်ကျါကလိကျါန့ၣ် အိၣ်တဂၤလီၤ တဲဝဲဒၣ်, ယၤဒီးဖဲသးကလဲၤန့ၣ် တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲတဲတကိးတၢ်ဒီးနီၣ်ထိၣ်သူဝံၤလံ, တထံၣ်န့ၣ်ဒုး တဲတကိးတၢ် ကၠီတနၢ်ဝါန့ၣ် တဲတကိးတၢ်ဒီးနီၣ်ထိၣ်သူဝံၤတသီ, ဖဲန့ၣ်ဒီးမုၢ်ဆ့ၣ်ထီၣ်ဝံၤဒီး အီၣ်ဒီးမ့ၤအီၣ်ဒီးထံဝဲဒၣ် စီၤပၤဖိမုၣ်ဧၢ, တထံၣ်န့ၣ်ဒုး ပှၤတဲတကိးတၢ်ခွါဧၢ တဲဝဲဒၣ်, နမ့ၢ်လဲၤဒုး တဲဝဲဒၣ်သးပ့ၤနီၣ်လိာ်သးတဂ့ၤ, နအါ သးပ့ၤနီၣ်လိာ်သးသ့ဧါ, နတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ဖါပျဲၢ်အိၣ်လီၤနၤ တထံၣ်န့ၣ်ဒုး အီၣ်မ့ၤအီထံဝံၤ တဲသကိးဝဲဒၣ်နီၣ်ထိၣ်သူဝံၤဒုး အါ တဲဝဲဒၣ်အံၤဒုး ပကဘၣ်လဲၤလီၤ တဲဝဲဒၣ် ခွါမုၣ်နီၣ်ထိၣ်သူဧၢ, အၢ ယၤဒီးတထံၣ်န့ၣ်ဒုး ယီၤတနၢ်ဝါန့ၣ်ဒုး လဲၤလံ, ထံၣ်န့ၣ်ဒုး လဲၤဝဲဒၣ်လၢ ဖုသ့ၣ်ကၠီဖၠၣ်လၢတရူးတရၣ်အိၣ်န့ၣ် ထံၣ်န့ၣ်ဒုး လဲၤတုၤဝဲဒၣ်လၢကျဲဖးဖီဒုး အါ တဲဝဲဒၣ် ယခွါမုၣ်နီၣ်ထိၣ်သူအပၢ်ဒုး နဲၣ်ထီၣ်ပှၤလၢအံၤလီၤ တဲဝဲဒၣ်အံၤဒုး ပကဘၣ်လဲၤလံလီၤ. အၢ ယၤဒီးတထံၣ်န့ၣ်ဒုး ဝဲလဲၤထီၣ်ဝဲဒၣ်လၢ အဝဲဒၣ်ကစၢၢ်ကလိ ကဆိးပူၤဒုးပှၢ် တထံၣ်န့ၣ် လဲၤတုၤဝဲဒၣ်လၢ ဖုသ့ၣ်သူၣ်ဝဲဒၣ်တၢ်လီၢ်တၢ်အဲၣ်တရၣ်ဖးဒိၣ်တဂၤန့ၣ်, ဖုသ့ၣ်မ့ၢ်ဘၣ်တရၣ်ဖးဒိၣ်တဂၤန့ၣ် သူၣ်ဝဲဒၣ်ဒီးတကွံဒီးဃီသ့ၣ်မတၤပှၢ် အိၣ်ဝဲဒၣ်တဂၤအံၤ, တထံၣ်န့ၣ်ဒုး ဝဲလဲၤတုၤလံ, တထံၣ်န့ၣ်ဒုး ယီၤတနၢ်ဝါဒီးအပျဲၢ်လဲၤတုၤဘျီဒုး အါ တဲဝဲဒၣ် နကလဲၤဖုလဲၣ် တဲဝဲဒၣ် အါ တဲဝဲဒၣ် သးအိၣ်လၢသးဒူသးသဝီ သးမၤလိတၢ်တသ့တဘၣ်ဘၣ်အဃိန့ၣ် တဲဝဲဒၣ်အံၤဒုး သးကဟဲမၤလိဘၣ်သးတၢ်အါ, သရၣ်ဖးဒိၣ်တဲအီၤန့ၢ်ဝဲယၤ တထံၣ်ဒုး, မ့ၢ်တထံၣ်န့ၣ်ဒုး ဒ်သိးလၢအဝဲဒၣ် သရၣ်ဖးဒိၣ်တဲအီၤတၢ်ဒီး ဝဲမၤတၢ်အါ, တဲဝဲဒၣ်အိၣ်ဖဲအံၤ နမ့ၢ်မိၣ်သးတၢ်ကူၣ်ဘၣ် နမ့ၢ်မိၣ်သးတၢ်ကူၣ်သ့န့ၣ် ယီၤတနၢ်ဝါဧၢ, အိၣ်ခိးဖဲအံၤ တဲဝဲဒၣ် သးကမၤလိဒၣ်ဝဲနၤ တထံၣ်န့ၣ်ဒုး မ့ၢ်ဃဲၤဖိကျါဖိပှၢ်, မ့ၢ်တထံၣ်န့ၣ်ဒုး အဝဲစှၤလီၤအိၣ်ထီၣ်ကၠိလံ, ဖဲန့ၣ်ဒုး ဝဲသ့ဝဲဒၣ်မၤလိဝဲဒၣ်ဒီးပျဲၢ်ဒီးဘီၣ်ခံဂၤန့ၣ်ဒုး ပှၢ်, တထံၣ်န့ၣ်ဒုး မၤလိဝဲဒၣ်တၢ် ကၠၢ်ကၠၢ်နးနး, နတထံၣ်ဒုး ပှၢ်ဒီးဃဲၤဒီးကျါ အ့ဃဲၤအ့ဘီအ့နး, နတထံၣ်န့ၣ်ဒုး ဟ့ၣ်လီၤဒီးဘီသဲးပှၢ်, တထံၣ်န့ၣ်ဒုး ကၠီတနၢ်ဝါန့ၣ်ဒုး မၤလိတၢ်တပှၢ်, နထံၣ်န့ၣ်ဒုး ပှၢ်, ထံၣ်န့ၣ်ဒုး လၢအပျဲၢ်တဂၤဒုး မၤလိတၢ်တပှၢ်ယဲလီၤ, ထံၣ်န့ၣ်ဒုး ခံဂၤန့ၣ်ဒုး ပှၢ် အ့ဃဲၤအ့ဘီအ့နးအ့တပှၢ်, တထံၣ်န့ၣ်ဒုး သ့ထီၣ်ကဲကဲ, ကဲကဲလီၤ နထံၣ်န့ၣ်ဒုး သ့ထီၣ်ဝဲဒၣ်မုၢ်မုၢ်နီၢ်နီၢ်ထီၣ်လံ, တထံၣ်န့ၣ်ဒုး ပှၢ်, ဒ်သိးလၢသရၣ်ဖးဒိၣ်တဲအီၤ တနံၤညါခဲအံၤဒုး ပကအိၣ်ဘှံးလီၤ တဲဝဲဒၣ်အံၤဒုး, အၢ ယၤဒီးတထံၣ်န့ၣ်ဒုး ဝဲအိၣ်ဘှံးလံ, တထံၣ်န့ၣ်ဒုး အိၣ်ဘှံးဝဲဒၣ်လၢ န့ၣ်တဲဝဲဒၣ်ဘၣ်တ့ၢ်ဝံၤခိၣ် တ့ၢ်ဝံၤနၢ်နၤဧၢ တဲဝဲဒၣ်, အၢ ယၤဒီးသရၣ်ဖးဒိၣ်န့ၣ် က့ၤဃုဝဲဒၣ်ဒီးထးတၢၢ်ဒီးထးရံ တ့ၢ်လီၤဝဲဒၣ် အခိၣ်လံ, တထံၣ်န့ၣ်ဒုး တ့ၢ်န့ၢ်ဝဲဒၣ်အပျဲၢ်ခံဂၤအခိၣ်န့ၣ် တထံၣ်န့ၣ်ဒုး အဲၣ်ဝဲဒိၣ်ကမၣ်, ဒ်သိးလၢသရၣ်ဖးဒိၣ်တဂၤန့ၣ် အဲၣ်ပျဲၢ်, ပှၢ် မၤလိဝဲဒၣ်သူၣ်တုၢ်လီၤသးတုၢ်လီၤ ကၠၢ်ကၠၢ်နးနး, နမ့ၢ်တထံၣ်န့ၣ်ဒုး ပှၢ် မၤလိဝဲဒၣ်တနံၤဘၣ်တနံၤ, တနံၤဘၣ်တနံၤ နထံၣ်န့ၣ်ဒုး မၤလိ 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 မၤလိတၢ်န့ၣ်ဒုး ပှၢ် သ့ထီၣ်လံ, ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, ထံၣ်န့ၣ်ဒုး မၤလိဝဲဒၣ်သ့ထီၣ်မုၢ်မုၢ်နီၢ်နီၢ်လံ, တထံၣ်န့ၣ်ဒုး အါ တဲဝဲဒၣ်အံၤဒုး ဘၣ်ကိၢ်ဘၣ်ဂီၤလီၤဧါ, တထံၣ်န့ၣ်ဒုး အၢ ယၤဒီး ဘၣ်ကိၢ်ဘၣ်ဂီၤလီၤတအိၣ်ဘၣ်ဒုး တဘၣ်ကိၢ်ဘၣ်, တထံၣ်န့ၣ်ဒုး မၤလိဝဲဒၣ်သ့ထီၣ် မုၢ်တနီၢ်ထီၣ်လံ, တထံၣ်ဒုးတဲဝဲဒၣ် သုမၤလိတၢ်ဒုးသ့မးလံ, တဲဝဲဒၣ်အံၤဒုး 7 နံၣ်ပှဲၤထီၣ်လံ, တဲဝဲဒၣ်သုမ့ၢ်က့ၤဒုး ပှၢ် ဒ်သိးလၢ နီၣ်ထိၣ်သူန့ၣ်ဒုး ပၢ အိၣ်ဝဲဒၣ်လၢဟံၣ်လၢဃီန့ၣ်ဒုး အိၣ်ဝဲတသ့တဘၣ်လၢၤဘၣ်ဘျီဒုး ပှၤကလီၤတဘိန့ၣ်ဒုး ကလီၤကၠီၤပၤ ဟ့ၣ်လီၤဟဲကၠီၤအီၤလံ, တထံၣ်န့ၣ်ဒုး ပှၢ် တထံၣ်န့ၣ်ဒုး ကလီၤကၠီၤပၤဟဲကၠီၤအီၤဘျီဒုး ပှၢ်အံၤ တထံၣ်န့ၣ်ဒုး ဃုဝဲပျဲၢ်ဃုဝဲဘီၣ် တဘၣ်လၢၤဘၣ်, တထံၣ်န့ၣ် ကလီၤကၠီၤပၤက့ၤကၠီၤလၢ လ့ဖးဒိၣ်ဖျၢၣ်န့ၣ်အပူၤ နီၣ်ထိၣ်သူန့ၣ်ဒုး ပှၢ် ကလီၤကၠီၤပၤက့ၤကၠီၤလံ, ပှၢ် တထံၣ်န့ၣ်ဒုး အဝဲလဲၤမၤလိတၢ်န့ၣ်ဒုး ဖုသံးတီၢ်နမၤလိဃဲၤဖိဘီဖိ ကွၢ်ဖိသဲးကျီသဲးသ့ကျီတၢ်ဘၣ်ခဲလၢာ်ခဲဆ့ဒီး ပှၢ် သ့ခဲလၢာ်သ့ခဲဆ့လံ, တထံၣ်န့ၣ်ဒုး ခဲဂီၤတနံၤ ခဲတဂီၤတနံၤဒုး အါ တဲဝဲဒၣ်နကဘၣ်က့ၤလီၤ တဲဝဲဒၣ်အံၤဒုး အၢ ယၤဒီးတထံၣ်န့ၣ်ဒုး အဝဲဒၣ်မုၢ်ဆ့ၣ်ထီၣ်ဒုး ကလီၤကကၠီၣ်ထီၣ်ဝဲဒၣ် သရၣ်ဖးဒိၣ်တဂၤန့ၣ်လံ, နထံၣ်န့ၣ်ဒုး သရၣ်ဒိၣ်ဒီးနက့ၤသ့လီၤ, ထံၣ်န့ၣ်ဒုး ကလီၤကကၠီၣ်ထီၣ်ဝဲဒၣ်မုၢ်မုၢ်နီၢ်နီၢ် ကၠၢ်ကၠၢ်နးနးလီၤ, နထံၣ်န့ၣ်ဒုး ကလီၤထီၣ်ဝဲဝံၤဘျီဒုး ပှၢ် ထံၣ်န့ၣ်ဒုး တဲဝဲဒၣ်ပျဲၢ်ဖိ တဲဝဲဒၣ်အံၤဒုး ပဟဲမၤလိတၢ်ဒုး သ့ထီၣ်လံ, ထံၣ်ညါကဲဒုး ဖဲလဲၤသ့လဲၤလၢတၢ်ပူၤလဲၤသ့ လဲၤလၢအဝဲဒၣ်တၢ်ဖးဖီလဲၤသ့ လဲၤလၢဟီၣ်ခိၣ်လာ်လဲၤသ့ ခ ခဲလၢာ်ခဲဆ့လီၤ တဲဝဲဒၣ်အံၤဒုး, အါ သရၣ်ဖးဒိၣ်တဲအီၤ တဘၣ်ကိၢ်ဘၣ်ဂီၤဘၣ်, ဖဲသုကလဲၤဘၣ်သးလိၣ်လိၣ်ဒုး, အါ သုလဲၤသ့လီၤ သရၣ်ဒိၣ်တဲပှၤ, မ့ၢ်တထံၣ်န့ၣ်ဒုး အဝဲလဲၤမၤလိတၢ်ဟးက့ၤလံ, ဒ်န့ၣ်ဒုး ကလိာ်ကၠီဖုသံဝံၤဒီးဒုး ဟးက့ၤ, ဟးက့ၤ ဟးက့ၤတုၤဝဲဒၣ်လၢ အဝဲနီၣ်ထိၣ်သူ အသဝီလံ, ထံၣ်န့ၣ်ဒုး စီၤပၤဖိမုၣ်တဒါနီၣ်ထိၣ်သူန့ၣ်ဒုး ဝဲဟးက့ၤတုၤဝဲလၢသဝီဘျီဒုး ပှၤ တလံၤဘျီဒုး စီၤပၤ ခီတၢ်ကိးထီၣ်လၢဟံၣ်ပူၤဃီပူၤ ဟဲအီၣ်မ့ၤအီၣ်ထံ, နၤထံၣ်န့ၣ်ဒုး အီၣ်ဝဲမ့ၤ အီၣ်ဝဲထံမူးမူးနီၢ်နီၢ်လီၤ နၤထံၣ်န့ၣ်ဒုး, အီၣ်ဝဲဒၣ်မ့ၤဖိထံဖိမူးမူးနီၢ်နီၢ် အီၣ်ဝဲဝံၤဘျီ နီၣ်ထိၣ်သူအပၢ်န့ၣ် တၢ်တဲအီၤလံ, တဲဝဲဒၣ်အံၤဒုး, အအံၤ တဲဝဲဒၣ်, သးဖိမုၣ်တဒါဒုး နီၣ်ထိၣ်သူဒုး တဲဝဲဒၣ် ကလီၤက့ၤကၠီၤအီၤလံ, အ့ ဒီးမ့ၢ်တၢ်က့ၤကၠီၤအီၤကျဲဖုလီၤ တဲဝဲဒၣ်အါ, တဲဝဲဒၣ်, အတၢ်က့ၤကၠီၤအီၤကျဲလၢန့ၣ်န့ၣ် နၤတထံၣ်န့ၣ်ဒုးပှၤ, ထံၣ်န့ၣ်ဒုးပျဲသ့ဘၣ် တဲဝဲဒၣ် မ့ၢ်ဘၣ်လဲၤလူၤဃုညီအါ, တဲဝဲဒၣ်, ကွၢ်လၢနၤလီၤမၢ် တဲဝဲဒၣ်သရၣ်ဧၢ, ဒ်န့ၣ်ဒုးဝဲကိးထီၣ်ဝဲဒၣ်ဒီး နီၣ်ထိၣ်သူအပၢ်ဘျဲၣ်ဖဲန့ၣ် တဲဝဲဒၣ်လဲၤပျးသးတထံၣ်, နၤတဲဝဲဒၣ်လၢကလီၤပူၤန့ၣ်, ယၤဒီး မ့ၢ်တထံၣ်န့ၣ်ဒုး နီၣ်ထိၣ်သူန့ၣ် အပၢ်န့ၣ်ဒုး လဲၤပျးအီၤလံ, ထံၣ်န့ၣ်ဒုး, လဲၤဝဲဒီးအပျဲၢ်ဒီးအဘီၣ်လဲၤဝဲဒၣ်ဒုးအါ, တဲဝဲဒၣ်, တဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်အံၤဒုး, ပှၤမ့ၢ်တထံၣ်န့ၣ်ဒုး ဝဲလဲၤ, လဲၤလဲၤတုၤဝဲဒၣ်လၢကလီၤပူၤန့ၣ် နၤတထံၣ်န့ၣ်ဒုး, တုၤဝဲလၢကလီၤပူၤလီၤဒုး ပှၤ တထံၣ်န့ၣ်ဒုး ဝဲဆ့ၣ်နီၤအုး တဲဝဲဒၣ် နဟဲပျးသးတုၤဖဲလံ, တဲဝဲဒၣ်တၢ်တလိၣ်ဒုး သးဟဲဘၣ်က့ၤဘၣ်, သးတလဲၤဘၣ်က့ၤဘၣ်ဘၣ်, တဲဝဲဒၣ်သးနာ်က့ၤဒီးသး သုမ့ၢ်က့ၤဒီးက့ၤသ့, တဲဝဲဒၣ်သးကအိၣ်ဒီးသးပျဲၢ်ဖဲအံၤ, သးကအိၣ်ခိးကွၢ်ဝဲတထံၣ် မ့ၢ်အတၢ်ပိာ်ဆါ ဟဲထီၣ်ကါလဲၣ်, ထံၣ်န့ၣ်ဒုး ပှၤ မ့ၢ်တထံၣ်န့ၣ် ဝဲအိၣ်ဆ့ၣ်နီၤအိၣ်လံ, တထံၣ်န့ၣ်ဒုး ဆ့ၣ်နီၤဝဲဖဲန့ၣ်ဘျီဒုး ပှၤ ထံၣ်န့ၣ်ဒုး ကၠီၤလိၣ်ကၠီၤပၤ နီၣ်ထိၣ်သူအပၢ်ဒီးပျဲၢ်ဒီးဘီၣ်ဘျံးခိၣ်ဟးက့ၤဝဲအိၣ်ဝဲဖဲန့ၣ်ခံဂၤန့ၣ်, တထံၣ်န့ၣ် အဝဲအိၣ်ဝဲဖဲန့ၣ်ယံာ်ထီၣ်လံ, တထံၣ်န့ၣ်ဒုး ပှၤ တထံၣ်န့ၣ်ဒုး အဝဲကလီၤန့ၣ်ဟဲထီၣ်လံ, နၤတထံၣ်န့ၣ်ဒုး ဟဲထီၣ်လိၣ်ထီၣ်သးလၢပှၤကညီကနၤ, အါ တဲဝဲဒၣ်ခွါဧၢဒီး နဟးက့ၤကၠီၤညီပှၤပိာ်မုၣ်တဂၤဒုး အါ တဲဝဲဒၣ်ခွါဧၢ သးကွၢ်ဂ့ၤမးသးဟံးန့ၢ်လီၤ, သးကွၢ်မ့ၢ်တဂ့ၤဘၣ်န့ၣ်ဒုး သးတဟံးန့ၢ်ဘၣ်, တဲဝဲဒၣ်အါ မ့မ့ၢ်ကန့ၣ်ဒီးဒ်သိး သးသ့ၣ်ညါမး တဲဝဲဒၣ်အၢ ယၤဒီးကလီၤန့ၣ်မၤသးအတၢ်ပျံၤအီၤက့ၤ, နၤတထံၣ်န့ၣ်ဒုး ဟဲထီၣ်ဝဲဒီးနီၣ်ထိၣ်သူခံဂၤဒီး ဟဲထီၣ်တဲဝဲတကိးဝဲတၢ်န့ၣ်, တထံၣ်န့ၣ်ဒုး တဲတကိးတဲတကိးအါ တဲဝဲဒၣ်ခွါဧၢ တဲဝဲဒၣ် နလိၤလိၤနကက့ၤတုၤလၢနဟံၣ်န့ၣ် တဲဝဲဒၣ်သးကဟ့ၣ်လီၤကွၢ်နၤ အဝဲဒၣ်လၢၢ်သၢဖျၢၣ်လီၤ, တဲဝဲဒၣ်လၢၢ်သၢဖျၢၣ်ဒုးလၢ ဂီၤဂီၤလါလါဂ့ၤမး, တဲဝဲဒၣ်သးလၢၢ်သၢဖျၢၣ်ဒုး သးကမၤဒၣ်ဝဲနီၣ်ထိၣ်သူ သးကဟံး သးကဖီၣ် သးကကွၢ်က့ၤဝဲအတုၤလၢ အတၢ်မဲာ်ဘံၣ်ခီၣ်ညိၣ်တစုန့ၣ် တဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး ပှၤ သုဝဲခံဂၤန့ၣ်ဒုး ပှၤ ကလီၤန့ၣ်ဒုး ပှၤ ဟဲဟ့ၣ်လီၤဝဲဒၣ်အလၢၢ်ဝံၤလံ, တထံၣ်န့ၣ်ဒုး ဘျံးခိၣ်ဟးက့ၤလီၤ တဲဝဲဒၣ်သးကဟဲအီၣ်မူးအီၣ်ပှဲၤကွၢ်လၢ နီၣ်ထိၣ်သူအပၢ်အိၣ်န့ၣ် နက့ၤတဲကွၢ်မူးမူးနီၢ်နီၢ်ဒီး သးက့ၤကၠီၤကန့ၢ်က့ၤအဖိမုၣ်လီၤ တဲဝဲဒၣ် အၢ ယၤဒီးတထံၣ်န့ၣ်ဒုး ပှၤ တဲဝဲဒၣ်ခွါဧၢ တဲဝဲဒၣ်နဘၣ်လဲၤပိာ်သးခံဂၤဒီး ဒီးလဲၤလဲၤကိးထီၣ်ဒီး နီၣ်ထိၣ်သူန့ၣ် တထံၣ်န့ၣ်ဒုး လွံၢ်ဂၤန့ၣ်ဒုး ဟဲက့ၤလံ, တမ့ၢ်လၢကလီၤလၢၤဘၣ်, တထံၣ်န့ၣ်ဒုး အဝဲကဲထီၣ်လၢ ပှၤကညီကနၤလီၤ, တထံၣ်န့ၣ်ဒုး ပှၤကညီပိာ်ခွါတဂၤဒိၣ်တၢ်ဂ့ၤမး, နၤတထံၣ်န့ၣ်ဒုး အဝဲကဲထီၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ဝဲဆှၢက့ၤနီၣ်ထိၣ်သူဒုးတုၤလံ, တထံၣ်န့ၣ်ဒုး အါ တဲဝဲဒၣ် ခွါဧၢ တဲဝဲဒၣ် သးဝဲဒၣ်ဒုးသးကက့ၤလီၤ, အါ ခွါတဲအီၤဒီး ဖျီနသးတီဝံၤမးက့ၤသ့, တထံၣ်န့ၣ်ဒုး ပှၤ ဒ်သိးလၢကၠီၤလိၣ်ကၠီၤပၤနီၣ်ထိၣ်သူအပၢ်ဃီဒုး အါ တဲဝဲဒၣ်အံၤဒုး နကဘၣ်ဖျီသးတီဝံၤမး, တဲဝဲဒၣ် နမ့ၢ်က့ၤဒီးနက့ၤသ့, နမ့ၢ်အိၣ်ဒီးသးဖဲဒီးနအိၣ်သ့လီၤ, အၢ ယၤဒီး မ့ၢ်တထံၣ်န့ၣ်ဒုး ဝဲအီၣ်မူးအီၣ်ပှဲၤလံ, တထံၣ်န့ၣ်ဒုး ဒိးသံးဖီမ့ၤဝဲဒၣ်မူးမူးနီၢ်နီၢ်ကၢ်ကၢ်နးနးလံ, နၤတထံၣ်န့ၣ်ဒုး ဒ်သိးလၢကလီၤတဘိန့ၣ်ဒုး တမ့ၢ်ကလီၤဧါ, တထံၣ်န့ၣ်ဒုး ဝဲအိၣ်ဝဲဒၣ်လၢခူလၢဝ့ၢ်တဖျၢၣ်ယ့ၣ် လၢလ့ပူၤန့ၣ်, တၢ်မ့ၢ်သးပှၤကွီၢ်လီၤဂာ်လၢဂုၢ်ယါန့ၣ်တၢ်လီၤ. တထံၣ်န့ၣ်ဒုး အဝဲဟဲက့ၤထီၣ်အိၣ်ဒီးနီၣ်ထိၣ်သူလံ. နတထံၣ်န့ၣ်ဒုး ပှၤဝဲဖျီဝဲဒၣ်အသးမူးမူးနီၢ်နီၢ် ကၢ်ကၢ်နးနးလီၤ. တထံၣ်န့ၣ်ဒုး ဝဲဖျီဝဲဒၣ်အသးဝံၤလံ. တထံၣ်န့ၣ်ဒုး ဖျီဝဲဒၣ်ဝံၤဘျီဒုး ပှၤဝဲလဲၤအီၣ်မူးအီၣ်ပှဲၤဝဲဒၣ်ဖဲန့ၣ်ဝံၤဘျီဒီး ပုၢ်ဝဲၢ်လၢ အဝဲဒၣ်လ့ပူၤဃီဒီးဟဲထီၣ်ဝဲက့ၤ နခူဝ့ၢ်ဒီတဖျၢၣ်ညါ. တထံၣ်န့ၣ်ဒုး လၢခူပူၤလၢလ့ပူၤဘၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ပှၤဟဲအီၣ်မူးအီၣ်ပှဲၤဒီဒူၣ်ဒီထၢဒီးကွၢ်ဒီးပှၤတဂၤဒီး ပှၤတလီၤဂာ်ဂုၢ်ဒီး လၢညါခါဒီးတဂုၢ်ဒီဘိဘံထီၣ်သးဖိမုၣ်ဒီး က့ၤကၠီအါ တဲဝဲဒၣ်တမ့ၢ်ဂုၢ်ဘၣ် တဲဝဲဒၣ်အံၤဒီး ပှၤဝဲဒၣ်ဒုးကၠီလိၣ်ကၠီပၤ အဖိခွါလီၤ. အဝဲဒၣ် ပှၤဖိၣ်ဃဲဒီး အဝဲဒၣ်စီၤပၤဖိခွါခံဂၤန့ၣ် တဲအီၤဘျီဒုး အါ မ့ၢ်တထံၣ်န့ၣ်ဒုး အဝဲဖျီဝဲဒၣ်အဖိမုၣ်ဖဲန့ၣ်လံ. တနံၤဘၣ်တနံၤ ပှၤအီၣ်မူးအီၣ်ပှဲၤဝဲဒၣ်မူးမူးနီၢ်နီၢ် ကၢ်ကၢ်နးနးလံ. တထံၣ်န့ၣ်ဒုး ပှၤအီၣ်မူးအီၣ်ပှဲၤဝံၤ အိၣ်ဝဲဒၣ်ဃုသီနွံသီ တဲသကိးလိာ်သးတၢ်ဒီး အဝဲဒၣ်သထ့ဖိခွါန့ၣ် နတထံၣ်န့ၣ် တဲသကိးဝဲဒၣ်ဝံၤဘျီဒုး အါ တဲဝဲဒၣ်ခွါတမ့ၢ်ဒံးသးခူ သးဝ့ၢ်သးဒူသးတဝီဖဲဘၣ် တဲဝဲဒၣ် နဝဲတဂၤကးအီၤဒီး နဒူနဝီဖိလီၤ. သးဒူသးတဝီအိၣ်ဝဲလၢန့ၣ်န့ၣ် တထံၣ်န့ၣ်ဒုး အါ တဲဝဲဒၣ် လဲၤပျးသးခံတထံၣ် တဲဝဲဒၣ်အံၤဒုး ပှၤမ့ၢ်တထံၣ်န့ၣ်ဒုး ဝဲလဲၤပျးဝဲဒၣ်အခံလံ. နတထံၣ်န့ၣ်ဒုး လဲၤပျးဝဲဒၣ်အခံ ပှၤဟ့ၣ်လီၤဝဲဒၣ်မူးမူးနီၢ်နီၢ် ကၢ်ကၢ်နးနးလီၤ. နတထံၣ်န့ၣ်ဒုး ပှၤဟ့ၣ်လီၤဝဲဒၣ်မူးမူးနီၢ်နီၢ် ကၢ်ကၢ်နးနးဘျီဒုး တဘၣ်ကိၢ်ဘၣ်ဂီၤဘၣ်. တထံၣ်န့ၣ်ဒုး ပှၤ တထံၣ်န့ၣ်တၢ်ဟ့ၣ်လီၤဝဲဒၣ်ဒီး လၢသၢဖျၢၣ်န့ၣ်ဒုး အါ တဲဝဲဒၣ်သးမ့ၢ်က့ၤလၢသးဒူသးတဝီဒုး တဲဝဲဒၣ်တၢ်တဖျၢၣ်အံၤန့ၣ် တၢ်လၤလၤတဖျၢၣ်န့ၣ် မ့ၢ်က့ၤတုၤလၢ နဒူနတဝီန့ၣ် ပာ်ထီၣ်လၢ အဝဲဒၣ်တ့န့ၣ်ဒီးအတၢၢ်ပာ်ထီၣ်လၢ တဒီကၠိဘိခိၣ်န့ၣ် ဒ်သိးဒီးနက သ့ၣ်ညါနၢ်ပၢၢ်ဒၣ်ဝဲခံဖျၢၣ်ဒီးကွၢ်လၢနကလဲၤဆါအီၤန့ၣ် နတထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဝဲက့ၤလံ. ထံၣ်န့ၣ်ဒုး စီၤပၤဖိခွါန့ၣ် က့ၤတုၤဝဲဒၣ်လၢ အဝဲဒၣ် အမိၢ်အပၢ်အိၣ်လံ. တထံၣ်န့ၣ်ဒုး ပှၤ တထံၣ်န့ၣ်ဒုး ဝဲက့ၤတုၤဘျီဒုး ပှၤ တထံၣ်န့ၣ်ဒုး တဲဝဲဒၣ်ပျဲၢ်ဘီၣ်န့ၣ် နတထံၣ်ဒုး ပဝဲဒၣ်ဒုး ပလဲၤဃုတၢ်ကူၣ်ဘၣ်ကူၣ်သ့ ပန့ၢ်ဒီးပတမူ ပန့ၢ်ဒီးပတကိးလၢအဂ့ၤလီၤဒီး ဟ့ၣ်လီၤပှၤတၢ်မူးမူးနီၢ်နီၢ်လံ. တဲဝဲဒၣ်အံၤဒုး တဘၣ်ကိၢ်ဘၣ်ဂီၤဘၣ်. ယၤဒီး မ့ၢ်တထံၣ်န့ၣ်ဒုး ဝဲဟ့ၣ်လီၤဝဲဒၣ်ဝံၤလီၤဒီး ဝဲတဂၤဒုး တဲဝဲဒၣ်ခွါဧၢ သးကက့ၤလီၤ တဲဝဲဒၣ်. ယၤဒီးဘျံးခိၣ်ဟးက့ၤတုၤဝဲဒၣ်လၢဟံၣ် လၢအဃီ ပှၤ ကၠီလိာ်ကၠီပၤဒုး တမ့ၢ်ဘၣ်သထ့ဖိခွါ က့ၤ နတထံၣ်န့ၣ်ဒုး ကဲထီၣ်ဝဲဒၣ်သထ့ဖိခွါလီၤဒုး ပှၤ အမိၢ်အပၢ်ဒုး တၢ်အိၣ်တၢ်ယၢၤအိၣ်ဝဲဖဲန့ၣ်ဒုး တဘၣ်ကိၢ်ဘၣ်ဂီၤဘၣ် သထ့ဖိခွါဟးက့ၤတုၤလံ. ဟးက့ၤတုၤဝဲလၢအခူလၢအဝ့ၢ်လံ, လၢကက့ၤအိၣ်ဝဲဒၣ်န့ၣ် တထံၣ်န့ၣ်ဒုး တဲဝဲဒၣ် ခွါဧၢ တဲဝဲဒၣ်အံၤဒုး လၢဝဲခံဖျၢၣ်ဒုးဆါအီၤ အဝဲအဂီၤတဖျၢၣ်ဒုးပာ်လၢ အဝဲဒၣ် နကၠီဒုန့ၣ် တဲဝဲဒၣ်လၢနတဒီကၠိဘိခိၣ်န့ၣ် တ့ထီၣ်ဒီးအကျိၤသဲးမတၤသဲးမုၢ်မုၢ်နီၢ်နီၢ် တဲဝဲဒၣ်အံၤဒုး ယၤဒီး တထံၣ်န့ၣ်ဒုး လၢာ်ဒုး အဝဲတ့ထီၣ်ဒီးအပျိၤဝဲလံ. တထံၣ်န့ၣ်ဒုး တ့ထီၣ်ကပြုၢ်ကဲၤကီးဒီဒီနၤ ဒီဒီနၤလၢပှၤအိၣ်လၢပှၤခူပှၤဝ့ၢ် အၢ ဒီးစီၤပၤဒီးအနူၢ်ထီပြးသးဒီးအိၣ်ညီခံလိာ်နၤ. တထံၣ်န့ၣ်ဒုး ပှၤဝဲလဲၤဆါဝဲဒၣ် အလၢာ်ခံဖျၢၣ်န့ၣ်လံ. တထံၣ်န့ၣ်ဒုး လဲၤဆါဝဲတထံၣ်န့ၣ်ဒုး မ့ၢ်ကျိၣ်ဖိစ့ဖိဒုး နမၤတလၢာ်လၢၤဘၣ်. တထံၣ်န့ၣ်ဒုး ကျိၣ်ဖိစ့ဖိဒုး ပှၤ တထံၣ်န့ၣ်ဒုး တၢ်တဘၣ်ဘၣ်လၢစီၤပၤတဂၤန့ၣ်အါ တဲဝဲဒၣ်ဖိဒိၣ်ခွါတဂၤန့ၣ်ဒုး အတၢ်အိၣ်အါ နီၢ်မ့ၢ်ပှၤဒုးသးကဲလၢ ကၠီလိာ်စီၤပၤလီၤဒုး သးတၢ်အိၣ်သးဒၢးခိၣ်ဒီးလၢာ်တအိၣ်လ့တအိၣ် ပှၤမၢကညီဖိဒိၣ်ခွါဂၤန့ၣ် ကဲကညီစီၤပၤထံၣ်ဧါသၢ အါ တဲဝဲဒၣ်သ့ၣ်ညါက့ၤလဲၣ် လဲၤမၢဝဲဒ်ပျဲၢ်သ့ၣ်ဘီၣ်သ့ၣ် သးဝဲဒၣ်ဒီးသးသးပှၢ်ထီၣ်ဒိးလံက့ၤ တဲဝဲဒၣ် ယၤဒီး သးပှၢ်ဒုးပှၢ်နာ်က့ၤ တဲဝဲဒၣ်နဖီၣ်တၢ်အါ တလိၣ်ဘၣ် တဲဝဲဒၣ်မၢက့ၤဖိဒိၣ်ခွါဂၤန့ၣ် ဟဲထီၣ်လၢသးအိၣ်တထံၣ်နၤ တဲဝဲဒၣ် ဖိဒိၣ်ခွါတထ့ဖိခွါဂၤန့ၣ် ယၤဒီးတထံၣ်န့ၣ်ဒုး အပျဲၢ်အဘီၣ်လဲၤလီၤတုၤဝဲဒၣ်လၢအအိၣ်တထံၣ်န့ၣ်ဒုး လဲၤလီၤတုၤဝဲလၢအအိၣ်ဘျီဒုး အါ တဲဝဲဒၣ် ဖိဒိၣ်ခွါဧၢ တဲဝဲဒၣ် စီၤပၤမၢလီၤနၤ, နမ့ၢ်တထံၣ်ညါကဲဒုး စီၤပၤမ့ၢ်ကတဲနၤမတၤဒုးလဲၣ်, ကတဲမးလီၤ စီၤပၤတဂၤန့ၣ် အဖိခွါဒုးတဂၤတအိၣ်က့ၤဘၣ်နၤ တထံၣ်န့ၣ်ဒုး ပှၤအိၣ်ဝဲသးဖိမုၣ်လဲၤလဲၤလီၤဒီး တဲဝဲဒၣ် တထံၣ်န့ၣ်ဒုး အပျဲၢ်အဘီၣ်လဲၤလီၤတုၤဝဲဒၣ်လၢ အဝဲဒၣ် အအိၣ်လံ ထံၣ်န့ၣ်ဒုး တဲဝဲဒၣ် စီၤပၤမၢနလဲၤထီၣ်လၢအအိၣ် နၤတထံၣ်န့ၣ် အ့ ဒီးစီၤလိၣ်စီၤပၤတမၢလိာ်သးနီတဘျီဒီး လၢတဘျီဒီး မ့ၢ်မၢလိာ်ဘၣ်မလဲၣ် သးထံၣ်န့ၣ် တဲဝဲဒၣ်အပၢ်န့ၣ် နၤတထံၣ်န့ၣ်ဒုး ယၤဒီးပၢ်အီၤဒုး စီၤပၤဒီး တမၢလိာ်နၤနီတဘျီဘၣ် လၢတၢ်တဘျီဒီး မၢလိာ်နၤဒီး နလဲၤထီၣ်ကွၢ်ကွၢ်မး နၤတဲဝဲဒၣ် ဖိခွါဧၢ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲလဲၤထီၣ်လံ လဲၤထီၣ်ပျးဝဲစီၤပၤပျဲၢ်ခံန့ၣ် နၤတထံၣ်န့ၣ်ဒုး လဲၤထီၣ်တုၤဝဲဒၣ်လၢ စီၤပၤအိၣ်လံ ထံၣ်န့ၣ်ဒုး ဘၣ်လဲၣ် ကၢ်စီၤပၤဘါလီၤဝဲဒၣ် ကၠိစီၤလိၣ်စီၤပၤ ကၢ်ကၢ်နးနး အါ တထံၣ်ညါစီၤပၤတဲအီၤ သးဝဲဒၣ်ဒုး သးသးပှၢ်ထီၣ်လံ တဲဝဲဒၣ်အံၤဒုး အိၣ်တီၢ်လၢနၤဒုး နကဘၣ်ထီၣ်က့ၤစီၤပၤလၢသးလီၢ်ဧါသၢ တဲဝဲဒၣ်အါဒီး မ့ၢ်ဘၣ်ထီၣ်ဒီးဒ်လဲၣ် တဲဝဲဒၣ်တံၤစီၤပၤဧါ တဲဝဲဒၣ်သးဝဲဒၣ်သးနံၣ်ပှဲၤထီၣ်သးသးပှၢ်ထီၣ်လံ သးကအိၣ်ဂ့ၤကကါအံၤလီၤ. နၤဒုးနကဘၣ်ထီၣ်က့ၤစီၤပၤလၢသးလီၢ် နၤတဲဝဲဒၣ်အါ ဒီးမ့ၢ်ဘၣ်ထီၣ်ဒီး မ့ၢ်ထီၣ်ကါလဲၣ် နၤတဲဝဲဒၣ်အါ နဘၣ်မၤယါကတဲပျးနၤ တထံၣ်န့ၣ်ဒုး စီၤလိၣ်စီၤပၤတဲပျးအီၤလံ တထံၣ်န့ၣ်ဒုး ဝဲအိၣ်ဝဲဖဲန့ၣ်ဆ့ၣ်နီၤကနၣ်ဝဲဒၣ် ဝံၤလံ တထံၣ်န့ၣ်ဒုး တဲကနၣ်ဝဲဒၣ်လၢအံၤလၢဘၣ်လီၤဒုးအါ တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး ဝဲထီၣ်လၢစီၤပၤလၢ စီၤပၤလီၢ်လံ တထံၣ်န့ၣ်ဒုး အပၢ်တဲအီၤ ဖိခွါဧၢ ဒီးနထီၣ်စီၤပၤဒီးမ့ၢ်ကသ့ဧါ တဘၣ်ကိၢ်ဘၣ် တၢ်တံၤစီၤပၤမၢသးထီၣ်လၢအလီၢ်ဒီး သးဘၣ်ထီၣ်လီၤ တဲဝဲဒၣ် ဒီး မ့ၢ်တထံၣ်န့ၣ်ဒုး တံၤစီၤပၤမၢထီၣ်လၢအလီၢ်ဒီး အဝဲထီၣ်လံ နၤတထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး ကၠီတနၢ်ဝါန့ၣ်ဒုး ထီၣ်လၢအလီၢ်လံ ထံၣ်န့ၣ်ဒုး ထီၣ်ဝဲဒၣ်ဘျီဒုး ပှၤ ပူၤပူၤဝ့ၢ်ပူၤ ပှၤတသ့ၣ်ညါဒံးဘၣ်ခါဒုး ကၠီတနၢ်ဝါတဲပှၤ ပှၤတဲအီၤ မတၤတဂၤထီၣ်က့ၤလၢနလီၢ်လဲၣ် အါ ပှၤတဲသးဖိဒိၣ်ခွါ ကၠီတနၢ်ဝါထီၣ်က့ၤလၢသးလီၢ်လံ ထံၣ်ညါကဲဒုး ဝ့ၢ်တဖျၢၣ်အပူၤဒုး သးဖိဒိၣ်ခွါဘၣ်ပဲာ်က့ၤလီၤ တဲဝဲဒၣ် ယၤဒီး နဖိဒိၣ်ခွါမ့ၢ်ဘၣ်ပဲာ်ဒီးပဲာ်က့ၤယၤဒီး တထံၣ်န့ၣ်ဒုး ပှၤအတံၤစီၤပၤအလီၢ်အကျဲပာ်န့ၢ်ဝဲဒၣ်ကၠၢ်ကၠၢ်နးနး ဝဲကဘၣ်လဲၤလၢအံၤလၢဘၣ်ခဲကိး အၢယၤ မ့ၢ်တထံၣ်န့ၣ်ဒုး ဖးပျဲၢ်အိၣ်လံ နၤတထံၣ်န့ၣ်ဒုး ဖးပျဲၢ်ထီၣ်ဝဲစီၤလိၣ်စီၤပၤဘျီဒုး ပှၤတထံၣ်န့ၣ်ဒုး ပာ်န့ၢ်ဝဲဒၣ်တံၤစီၤပၤ အလီၢ်မုၢ်မုၢ်နီၢ်နီၢ်လံ ထံၣ်န့ၣ်ဒုး ဝဲထီၣ်က့ၤလၢတံၤစီၤပၤလီၢ်လံ ထံၣ်န့ၣ်ဒုး ဝဲအိၣ်လီၤနၤထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး ပှၤဒ်သိးလၢအခွါဂုၢ်တဂၤန့ၣ် ထံၣ်န့ၣ်ဒုး တန့ၣ် ပှၤမ့ၢ်တထံၣ်န့ၣ် ဟဲလၢဝဲဒၣ်လၢအအိၣ်နၤထံၣ်န့ၣ်ဒုး ဟဲဝဲဒၣ်တဲဝဲဒၣ်ခွါဧၢ တဲဝဲဒၣ် တထံၣ်ညါခဲနမၤဒ်လဲၣ် အါ တဲဝဲဒၣ်သးဘၣ်ထီၣ်က့ၤစီၤပၤလၢ သးတံၤတဂၤအံၤအလီၢ်ဘျီဒုး သးဃ့ၢ်တချုးသးဟးတချုးလၢၤဘၣ် တဲဝဲဒၣ်န့ၣ် အိၣ်တကိးသးဒုး ဂ့ၤနၤတဲဝဲဒၣ်အါ အၢယၤဒီး မ့ၢ်တထံၣ်န့ၣ်ဒုး ဆ့ၣ်နီၤတဲတကိးဝဲဒၣ်တၢ်တကူသ့ၣ်န့ၣ် နၤထံၣ်န့ၣ် တဂ့ၤဘၣ်တဂ့ၤ တကျိၤဘၣ်တကျိၤ ဆ့ၣ်နီၤတဲတကိးဝဲဒၣ် မုၢ်မုၢ်နီၢ်နီၢ် နၤမ့ၢ်တထံၣ်န့ၣ်ဒုး တဲတကိး တဲတကိးဝဲဒၣ်တၢ်ဝံၤလံ ထံၣ်န့ၣ်ဒုး ဝဲအိၣ်လီၤထံၣ်န့ၣ်ဒုး အဝဲအိၣ်လံ တထံၣ်န့ၣ်ဒုး တဲတကိးတၢ်ဝံၤဘျီဒီး အတခွါတဂၤန့ၣ် အီၣ်မ့ၤအီထံဝံၤဘျီဒီး အါ ခွါတဲဝဲဒၣ်သးကဘၣ်က့ၤဒီးလီၤ သးအိၣ်တကိးနၤဒုးဝံၤလံ တဲဝဲဒၣ်အၢ ယၤဒီး မ့ၢ်တထံၣ်အဝဲအိၣ်လံ ထံၣ်န့ၣ်ဒုး ဝဲခွါက့ၤဘျီဒီး ဝဲအိၣ်ဝဲဘၣ်ထီၣ်ဝဲစီၤပၤဘျီဒုး ပှၤအဲၣ်အီၤကွံအီၤ ရၤမး နၤထံၣ်န့ၣ်ဒုး ပှၤန့ၣ်ဒုး ပှၤအဲၣ်အီၤကွံအီၤမုၢ်မုၢ်နီၢ်နီၢ်လီၤ တထံၣ်န့ၣ်ဒုး ပှၤကိးလၢစီၤပၤလံ ထံၣ်န့ၣ်ဒုး တၢ်ဖါတံၢ်တဂၤန့ၣ် မၢထီၣ်က့ၤလၢအလီၢ်ဘျီဒီး ဝဲထီၣ်လီၤ ထံၣ်န့ၣ်ဒုး ဝဲထီၣ်လၢစီၤလိၣ်စီၤပၤ ကၠၢ်ကၠၢ်နးနးလံ တဘၣ်ကိၢ်ဘၣ်ဂီၤဘၣ် ထံၣ်န့ၣ်ဒုး ဝဲအိၣ်လၢ နူၢ်ပူၤလီၤဒီး ပှၤတ့န့ၢ်ဒီးနူၢ်တဖျၢၣ်လံ ထံၣ်န့ၣ်ဒုး ဝဲအိၣ်ဝဲဒၣ်လံ အပၢ်အီၤဒီးကဲလၢစီၤလိၣ်စီၤပၤအမိၢ်ပၢ် တထံၣ်န့ၣ်ဒုး ဝဲအိၣ်ဘျီဒုး အိၣ်ဝဲဒၣ်တသီဘၣ်တသီ တသီဘၣ်တသီ ပှၤတထံၣ်န့ၣ်ဒုး ဒ်သိးလၢစီၤပၤဝဲပာ်ဃီဒီး မၢလိာ်ကိးသြီဝဲဒၣ်အီသူဝဲယ့ၣ် ထံၣ်န့ၣ်ဒုး နွံသီဘၣ်ဟဲထီၣ်တုၤလၢသးအိၣ်နၤတထံၣ်န့ၣ်ဒုး နွံသီဘျီဒုး တကိးလဲၤဝဲဒၣ်စီၤပၤလဲၤဝဲဒၣ်တဂၤဝံၤတဂၤ, တဂၤဝံၤတဂၤဒ်န့ၣ်ဒုး လဲၤထီၣ်ဝဲတုၤလၢအအိၣ်လံ တထံၣ်န့ၣ်ဒုး အံၤဒုးသးကတဲလီၤပၠးတၢ်လီၤ ကၠီၤလိၣ်စီၤပၤဖးဒိၣ်တဂၤန့ၣ် ဘၣ်တဲလီၤပၠး တဲဝဲဒၣ်အံၤဒုး ပအိၣ်ဖဲဒုး ပကဘၣ်ဃူဟံၣ် ပကဘၣ်ဃူဒူဃူသဝီ နအိၣ်လၢနဟံၣ်နဃီ နကဘၣ်ဃူဒူဃူသဝီ တဲဝဲဒၣ် ဒီး အအံၤဒုး ပအိၣ်ဖဲဒုး ပနၢ်ဟူဒၣ်ဒုး တမုာ်တယုၢ်ဘၣ် နတဲဝဲဒၣ် ပှၤတနၢ်ဟူယဲၢ်နၤလဲၣ် အါ တဲဝဲဒၣ်လၢ ပှၤခူလၢပှၤဝ့ၢ်န့ၣ် နၢ်ဟူဝဲဒၣ်တၢ်ဟဲအီၣ်ဒၣ်အိၣ်တခါ မတၤဒုးဟဲအီၣ် ဟဲအီၣ်ပှၤကညီအိၣ် ဘၣ်ကဂၢၤဒူကဂၢၤသဝီမၤမုာ်နီၤ နၤဧၢ, ယၤဒီးမ့ၢ်တထံၣ်န့ၣ် စီၤပၤဖးဒိၣ်, စီၤပၤဒိၣ်ကတၢၢ်တဂၤန့ၣ် တဲလီၤဝဲဒၣ်တၢ်ကဲ ကဲ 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 လၢအံၤလၢဘၣ်ဘျီဒုး ပှၤတဲလီၤဝဲဒၣ်တၢ်ဝံၤလံ တထံၣ်န့ၣ်ဒုး သုဟးက့ၤန့ၢ်လံ တထံၣ်န့ၣ်ဒုး ပှၤဝဲဟးက့ၤလံ တထံၣ်န့ၣ်ဒုး အဝဲဟးက့ၤတုၤလၢတၢ်လီၢ်လံ နၤတထံၣ်န့ၣ်ဒုး, အဝဲဟးက့ၤတုၤဘျီဒုး ပှၤအဝဲတဲဝဲဒၣ် အပျဲၢ်အဘီၣ်န့ၣ် တထံၣ်န့ၣ်ဒုး ပှၤတဲဝဲဒၣ်အံၤဒုး ပကဘၣ်ကၠီဒုလီၤ တဲဝဲဒၣ် ဘၣ်မၤဒ်လဲၣ် အါ တဲဝဲဒၣ်ဘၣ် အိၣ်ဒူအိၣ်သဝီဒီး ဘၣ်ဃူဒူဃူသဝီ နၢ်ဟူတၢ်အီၣ်တၢ်အီပှၤလၢဒူသဝီယါန့ၣ်ဒုး ပတကဲဘၣ် တဲဝဲဒၣ်ပဝဲဒၣ်ဒုး ယၤဒီးမ့ၢ်တကဲဘၣ်ဒီး ပျဲၢ်သ့ၣ်ဘီၣ်သ့ၣ်တီသဝီတထံၣ် နမ့ၢ်တထံၣ်န့ၣ်ဒုး အပျဲၢ်လဲၤကျီသ့ၣ်ကျီဝၣ်ခူၣ်လီၤဝဲဒၣ်တဂၤတကၠိ တဂၤတကၠိ တဂၤတကၠိ ပှၤတီဝဲဒၣ်ဝးလၢာ်လံ တထံၣ်န့ၣ်ဒုး ပာ်ဝဲဒၣ်ကျဲပိာ်လၢပှၤလဲၤလၢန့ၣ်တပိာ် တပိာ် လၢန့ၣ်တပိာ် ပိာ်လၢန့ၣ်မုၢ်ကလဲၤလၢန့ၣ်တပိာ် ပိာ်လွံၢ်ပိာ်ယံၤ နကျဲဝဲန့ၣ်မၢဝဲဒၣ် အမူကံမၤယၤဒီးဆါလီၤဝဲဒၣ်ကျဲန့ၣ်လွံၢ်ဘိန့ၣ် တထံၣ်ဒုးသုမ့ၢ်ဟဲဒီးဟဲလၢန့ၣ်ပာ်တပိာ်တၢ်တဘိအံၤ ဟဲလၢန့ၣ်ပာ်တပိာ်တၢ်တဘိအံၤလီၤ တထံၣ်န့ၣ်ဒုး တထံၣ်န့ၣ်ဒုးဝဲအိၣ်လီၤ တထံၣ်န့ၣ်ဒုးပှၤဝဲန့ၣ်ဒုး အိၣ်ဝဲလံ တဘၣ်ကိၢ်ဘၣ်ဂီၤဘၣ် မ့ၢ်တထံၣ်န့ၣ်ဒုး ပှၤအိၣ်ဝဲဒၣ်တယံာ်တမီၢ်နၤအါ ပှၤတဲတၢ်တဒုန့ၣ်ဒုး ဟဲအီၣ်ဒၣ်လၢန့ၣ် နမတၤဒုလဲၣ် နအါ သ့ၣ်ညါယဝဲလဲၣ် တထံၣ်န့ၣ်ဒုးဝဲအိၣ် အိၣ်ယံာ်တၢ်ဟဲအီၣ်ညီတၢ်လၢအတၢ်ဘျီဒီးတၢ်က့ၤညီလီၤမၢ်ပုၢ်သးပံၤနီၣ်မၤ ကျဲမၤကပိာ်ပံာ် ကျဲပံာ်ကပိာ်ဒီး တထံၣ်န့ၣ်ဒုးတၢ်ဟဲအီၣ်တၢ်ပှၤကညီတဂၤလံ အါ တထံၣ်န့ၣ်ဒုးပှၤလဲၤထီၣ်တဲဘၣ် ကၠီၤလိၣ်ကၠီၤပၤလံ တၢ်ဟဲအီၣ်ပှၤဒုးတုၤလံ နဒုးအ့ ဒီးမ့ၢ်မတၤဒုလဲၣ် အါ သ့ၣ်ညါယလဲၣ် ပှၤကၠီၤပၤကိးဖှိၣ်ထီၣ်ဝဲဒၣ် အပျဲၢ်အဘီၣ်လံ မ့ၢ်တထံၣ်န့ၣ်ဒုး ကိးဖှိၣ်ထီၣ်ဝဲဒၣ်အပျဲၢ်အဘီၣ်မုၢ်မုၢ်နီၢ်နီၢ်ကၠၢ်ကၠၢ်နးနးဘျီဒုး ပှၤ အပှၤဒူဖိသဝီဖိဟဲဖိဝဲဒၣ်အံၤဒုး တဲဝဲဒၣ် သုကဘၣ်ခိးတၢ်အံၤဒုး တနီၣ်ခိးတၢ်ဘၣ်ဒုး ပှၤဟဲအီၣ်တၢ်ဟဲအီၣ်ဝဲဒၣ် သးပျဲၢ်လၢာ်လံ တဲဝဲဒၣ်တဂၤလံ နတဲဝဲဒၣ်အါ ပှၤတဲအီၤသးဆံးတဂ့ၤ ပကအိၣ်ခိးဝးဝးန့ၣ်ဒၣ်နဘၣ်ဟးလူၤဃုတၢ် ယၤဒီး ဒ်န့ၣ်ဒုး ကၠီၤပၤဖိၣ်ဃဲ ကၠီၤပၤန့ၣ်ဒုး ကၠီၤပၤသထ့န့ၣ်ဒုးအိၣ်လံ တထံၣ်န့ၣ်ဒုး အိၣ်ဝဲဒၣ်ဆါလီၤဝဲဒၣ်အဟံၣ်အလီၢ် တၢ်တဒုန့ၣ်ဒီးတဟဲလၢၤက့ဘၣ်နၤ မ့ၢ်မတၤဒုမ့ၢ်အိၣ်လဲၤလီၤန့ၣ် ဝဲတသ့ၣ်ညါဘၣ် နတထံၣ်န့ၣ်ဒုး ဖါပျဲၢ်အိၣ်လီၤ တထံၣ်န့ၣ်ဒုး ဖါပျဲၢ်အိၣ်ဝဲဒၣ်မုၢ်မုၢ်နီၢ်နီၢ်လံ ကိးခိးဝဲဒၣ်တၢ်တဒုန့ၣ်ဒုး ယံာ်ယံာ်တၢ်တဒုန့ၣ်တဟဲလၢၤဘၣ် လဲၤက့ၤလၢပှၤတဝီဒီးလၢန့ၣ်တဖျၢၣ်ဒီးမတၤဒုလဲၣ် အါ တထံၣ်န့ၣ်ဒုး ကၠီၤလိၣ်ကၠီၤပၤတဲမတၤဒုဟဲအီၣ်ဒၣ်လၢလဲၣ် အါ ပှၤတသ့ၣ်ညါဘၣ် နတထံၣ်န့ၣ်ဒုး ပှၤတသ့ၣ်ညါဒုးမတၤဒုဟဲအီၣ်ဟဲအီလဲၣ်ဒုး ပှၤတယာ်တဘၣ်ဘၣ် ပှၤတဲအီၤ တယာ်မ့ၢ်တဘၣ်ဘၣ်ဒုး တသ့ၣ်ညါယဘၣ် တဲဝဲဒၣ်တၢ်တဂၤန့ၣ်ဒုး တထံၣ်န့ၣ်ဒုးပှၤ ဝဲအိၣ်ဝဲဒၣ်လၢဟံၣ် လၢဃီဘျီဒုး မၤပာ်ဝဲဒၣ်တၢ်ပှၤ တထံၣ်န့ၣ်ဒုး မၤဒုးမၤသ့ဘၣ် တဲဝဲဒၣ် လၢဖုသးပှၢ်ဖုမ့အိၣ်တဂၤ တထံၣ်န့ၣ်ဒုး ဖုမ့န့ၣ်ဒုး တၢ်ဖိတၢ်လံၤ မ့ၢ်ဟဲတလိၣ်ဂ့ၤတလိၣ်ဂ့ၤဒုး အါ ဝဲန့ၢ်ခဲလၢာ်လီၤ နတထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဖုမ့ဟဲလံ ဝဲမၢလီၤဒ်န့ၣ် အါ တဲဝဲဒၣ်ဖုအီၤဒီးတၢ်ခါဟဲအီၣ်ညီပှၤကူပှၤကညီ ပတကျၢၤဘၣ် အါ သ့ၣ်ညါက့လဲၣ် ဖုမ့ဂီၤဒုး မ့ၢ်ဟဲအီၣ်ဒီးနတၢ်က့လဲၣ် အါ တဲဝဲဒၣ်ဟဲအီၣ်မဟါတဟါလီၤ မ့ၢ်တထံၣ်န့ၣ်ဒ်သိးလၢဖုမ့န့ၣ်ဒုး လဲၤဃီဝဲဒၣ်လၢစီၤပၤအိၣ်လံ နတထံၣ်န့ၣ်ဒုး ပှၤသ့တၢ် မုၢ်ဟါလီၤဒီးတၢ်ဒိးတံၢ်ကျဲလီၤနၤ တထံၣ်န့ၣ်ဒုး ပျၢ်ဝဲတဘိ ဒိးဝဲပာ်ဝဲဒၣ် ယံာ်ထီၣ်လံ တထံၣ်န့ၣ်ဒုး ဖုမ့န့ၣ်ဒုး အိၣ်ဝဲဒီးကၠီၤလိၣ်ကၠီၤ အိၣ်ဝဲဒီးကၠီၤပၤကၠၢ်ကၠၢ်နးနးလီၤဒုး ပှၤဒ်သိးလၢဖုမ့တဲအီၤ တၢ်တခါအံၤဒုး သးတသ့ၣ်ညါဘၣ်နၤ မ့ၢ်ဟဲအီၣ်ဒၣ်ဖုလဲၣ် ပှၤမ့ၢ်တထံၣ်န့ၣ်ဒုး အိၣ်ခိးကွၢ်ကွၢ်တထံၣ် ဖုမ့ဂီၤဒုး မ့ၢ်ဟဲမ့ၢ်ထံၣ်တိဒုးကဲလဲၣ် ဖုမ့တဲအီၤ ဘၣ်တထံၣ်န့ၣ်ဒုး ဝဲလဲၤအိၣ်ခိးဒၣ်ဒီးဖုမ့လံ နထံၣ်န့ၣ်ဒုး လဲၤအိၣ်ခိးဝဲဒၣ်တၢ်ဘျီဒုး ပၢတထံၣ်န့ၣ်ဒုး တၢ်ဟဲဝဲတထံၣ်န့ၣ်ဒုး ပၢမ့ၢ်မတၤဒုးလဲၤမဲာ်လီၤကဲ ခီလီၤကဲနထံၣ်န့ၣ်ဒုး ဟဲကွၢ်ကၠူတၢ်ကွၢ်လံာ်တၢ်နဲၣ်ဃီဖုမ့န့ၣ်ဒုး ပှၤကဖီၣ်ဖုမ့လီၤ နထံၣ်န့ၣ်ဒုး မ့ၢ်ချုးဒုးဒွးဝဲဘၣ်ဖုမ့တဂၤဒုး ပၢတထံၣ်န့ၣ်ဒုး ပှၤဝဲနၢ်ဟူချုးက့ၤ နထံၣ်န့ၣ်ဒုး ဝဲနၢ်ဟူချုးလီၤဧါ မ့ၢ်ချုးဖုမ့ဒုးကအီၣ်ဖုမ့ လီၤတဲဝဲဒၣ်ချုးစီၤပၤဒီးကအီၣ်စီၤပၤလီၤ ထံၣ်ညါဒီး အါ ဒီးမ့ၢ်ဘၣ်မၤ ပှၤတထံၣ်န့ၣ်ဒုး ကၠီၤလိၣ်ကၠီၤပၤဧၢ ပှၤတဲအီၤအံၤဒုး တၢ်တဒုဒုးမ့ၢ်တသံဘၣ်ဒုး မ့ၢ်ချုးနၤဒီးကအီၣ်နၤ ဖဲကချုးဝဲလိၣ်လိၣ်န့ၣ် တဲဝဲဒၣ်ကအီၣ်ခဲလၢာ်လီၤ ယၤဒီး ပှၤမ့ၢ်တထံၣ်န့ၣ်ဒုး အဝဲအိၣ်လံ နတထံၣ်န့ၣ်ဒုး ဖုမ့ၢ်ဂီၤဒုး လဲၤအိၣ်ဖဲဟံၣ်န့ၣ်လီၤ တဲအဖုမ့ၢ်ဂီၤတၢ်ဖိတအိၣ်မါတအိၣ်ဒီး တထံၣ်န့ၣ်ဒုး ဝဲလဲၤအိၣ်ဖဲကျဲပီၤန့ၣ် ဖုမ့ၢ်န့ၣ် ပှၤလဲၤလၢသံၣ်လၢဃု ပှၤလဲၤကူးဘုကူးဟု ဟးက့ၤလံ ဟးက့ၤဘျီဒီး မၤတဘၣ်လၢၤဘၣ် တထံၣ်န့ၣ်ဒုး ဟးက့ၤတုၤဝဲဒၣ်လၢတၢ်လီၢ်တၢ်ကျဲ ကိးမုၢ်နံၤကိးမုၢ်လါ တထံၣ်န့ၣ်ဒုး မၤသံမၤဃုာ်ဝဲဒၣ်ဝံၤလၢာ်လံ တထံၣ်န့ၣ်ဒုး ကဝံထီၣ်က့ၤဝဲဘုဖိလၢအတၢ်လီၢ်တၢ်ကျဲန့ၣ် နတထံၣ်န့ၣ်ဒုး ဝံထီၣ်ဝဲဒၣ်တုၤလၢာ်လံ တထံၣ်န့ၣ်ဒုး ပှၤတဲဝဲဒၣ်ဖုမ့ၢ်ဧၢ အံၤဒုး မ့ၢ်ဘၣ်မၤဒ်လဲၣ် နထံၣ်န့ၣ်ဒုး စီၤပၤတဲ အါ သးတသ့ၣ်ညါက့ဘၣ် မ့ၢ်မတၤဒုး အမျိုး အတၤဒုးအနွဲၣ်လဲၣ် နမၤသးတကျၢၤဘၣ် တဲဝဲဒၣ်တၢ်ခါဒုး အါ တထံၣ်န့ၣ်ဒုး မၤတၢ်လဲၤကျဲလဲၣ် တဲဝဲဒၣ် တၢ်ဃုအီၣ်ပှၤကညီကကါအံၤလီၤ တဲဖုမ့ၢ်န့ၣ် အါ ဒီးမ့ၢ်မတၤဒုးလဲၣ် တထံၣ်န့ၣ်ဒုး အိၣ်ခိးကွၢ်ဝဲထံ တထံၣ်န့ၣ် ဝဲအိၣ်ခိးကွၢ်တၢ် တၢ်တဟဲလၢၤဘၣ် တထံၣ်န့ၣ်ဒုး စီၤပၤန့ၣ်ဒုး ဝဲအိၣ်ခိးကွၢ်တၢ်တဟဲလၢၤဘၣ်ဘျီဒုး ပှၤတဲဝဲဒၣ်ဖုမ့ၢ်ဧၢ တထံၣ်လၢၤဟဲတထံၣ်လၢၤဘၣ် လၢညါခါဒုး ဟဲမးဒီဒူၣ် ဟဲမးဒီထၢ နတဲဝဲဒၣ်အံၤဒုး တထံၣ်လၢၤပှၤကညီဘၣ် ပှၤတထံၣ်န့ၣ်ဒုး ဝဲတဲလဲၤခိးဒီးလၢန့ၣ်ပီၤဒီးပျၢ်အိးထီၣ်ဒိးကျဲဒီး မ့ၢ်တထံၣ်န့ၣ်ဒုး ဝဲလဲၤခိးဒီးလၢန့ၣ်ပီၤပျၢ်အိးထီၣ်ဒိးကျဲဒီးလံ စီၤပၤန့ၣ်ဒီးပျဲၢ်ဒီးဘီ ပှၤမ့ၢ်တထံၣ်န့ၣ်ဒုး ဒ်သိးလၢဖုမ့ၢ်ဂီၤဒုး လဲၤအိၣ်ထွဲပၠးပှၤခံက့ၤ နဘၣ်ဃးလၢတၢ်အူတၢ်ပီ ဒူလိာ်ခိၣ်ဒုး အဝဲသ့ခဲလၢာ်လီၤ နတထံၣ်န့ၣ်ဒုး အါ န့ၣ်ဒုး အဝဲလဲၤလံ နတထံၣ်န့ၣ် လဲၤအိၣ်ခိးဒီးလၢညါတပီၤတထံၣ်န့ၣ်ဒုး လဲၤအိၣ်ခိးဒီးဝဲလၢညါတပီၤဒုးဝံၤလံ တထံၣ်န့ၣ်ဒုး အိၣ်ခိးက့ၤနီၤ အိၣ်ခိးဝဲဒၣ်ဝံၤ တဝီဝံၤတဝီ ဝဲတထံၣ်လၢၤဟဲဒိးဘၣ် နတဲဝဲဒၣ်ဖုမ့ၢ်ဧါ တဲဝဲဒၣ်အါ တမ့ၢ်သ့ၣ်ညါက့လဲၣ် မ့ၢ်မတၤဒုးအမျိုးလဲၣ်ခီန့ၣ် သးတယာ်တဘၣ်ဘၣ် တဲဝဲဒၣ်ဒုး အၢ ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢဖုမ့ၢ်န့ၣ်ဒုး အါ ပှၤအးလီၤဝဲတ့ထီၣ်ဒံးဝဲဒၣ်ဒီးအဒၢးအလီၢ်ဖဲကြဲးမဲာ်ပီၢ်ဃၢၤန့ၣ်တဖျၢၣ်ယံၤ နပှၤတဲအီၤဖုဧၢ, အအံၤဒုး နဘၣ်အိၣ်ခိးတၢ်ဖဲအံၤလီၤ နဲဒၣ်ဒုး အၢ ယၤဒီး မ့ၢ်တထံၣ်န့ၣ်ဒုး ဝဲအိၣ်ခိးတၢ်လံ တထံၣ်န့ၣ်မၢလိာ်ဝဲဒၣ်တမူတမုာ် အတကိးလၢအဝဲဒၣ်စီၤပၤဖိခွါ အန့ၢ်အပျဲၢ်တဂၤန့ၣ် နထံၣ်န့ၣ်ဒုး ဝဲလဲၤမၢလိာ်ဝဲက့ၤ နထံၣ်ဒုး တဲဝဲဒၣ်ခွါဧၢ တဲဝဲဒၣ် ဟဲဟးလၢသးဟံၣ်သးဃီက့ၤ တဲဝဲဒၣ်တၢ်အီၣ်သးပျဲၢ်သးဘီဘၣ်သးတယာ်ဘၣ်ဧၢ ယၤဒီးဝဲတဂၤ ဟဲဝဲလၢဟံၣ်ဟဲဝဲလၢအဃီက့ၤ နထံၣ်န့ၣ်ဒုး ဟဲဝဲလၢဟံၣ်လၢအဃီတုၤလံ ထံၣ်န့ၣ်ဒုး ဟဲဝဲတုၤမုၢ်နီၢ်နီၢ်ကကနးနးလီၤ ထံၣ်န့ၣ်ဒုး ဟဲဝဲတုၤဘျီဒုး အါ တဲဝဲဒၣ်ဘၣ်ကိၢ်ဘၣ်ဂီၤဘၣ် တဲဝဲဒၣ်မ့ၢ်မတၤဒုးမ့ၢ်ဒၣ်အိၣ်လ့ပူၤဒုးအိၣ်တတြူာ်တတြိဝဲဒၣ်ဒီနံၤဒီနၤန့ၣ် လဲၤကနၣ်မ့ၢ်တပူၤသီၣ်မ့ၢ်တဖျါသီၣ်ဖဲလ့ပျၢၢ်န့ၣ်အပူၤန့ၣ် နထံၣ်န့ၣ်ဒုး အၢ လၢ ဖးဘျဲအိၣ်လံ ထံၣ်န့ၣ်ဒုး ပှၤအိၣ်အိၣ်ဝဲဒၣ်တုၤလၢ ပှၤဝဲပၢ်ဟဲထီၣ်လံ နထံၣ်န့ၣ်ဒုး ဝဲတ့ဒီးကၠီဒီးဖၠၣ်မုၢ်မုၢ်နီၢ်နီၢ်ယ့ၤ ပှၤန့ၣ်ထံၣ်န့ၣ်ဒုး ဝဲပၢ်ဟဲထီၣ်လံ ထံၣ်န့ၣ်ဒုး ဟဲဝဲထီၣ်ဝဲဒီးဒီးမူ ဟဲထီၣ်ထၢၣ်ဒၢဒီးကွၢ်ဒီးပှၤကညီဒီးတၢ်ဒီး အီၣ်ပှၤဒီးအိၣ်တလိၣ်ဒံး မ့ၢ်ကါလဲၣ်နၤတထံၣ်ဒုးဧါ အဝဲတကျၢၤလၢၤဘၣ် တထံၣ်န့ၣ်ဒုး ပှၤတၢ်အီၣ်ပှၤကါလဲၤကါလီၤဘျီဒုး ဝဲတကျၢၤဘၣ် တထံၣ်န့ၣ်ဒုး ပှၤဝဲအိၣ်လံ နၤတထံၣ်န့ၣ်ဒုး စီၤပၤဖိခွါန့ၣ် တထံၣ်န့ၣ် အဲၣ်တထ့ဖိခွါန့ၣ်ဒုး ဝဲအိၣ်လံ တထံၣ်န့ၣ်ဒုး ဝဲအိၣ်ဘျီဒုး မ့ၢ်တထံၣ်န့ၣ်ဒုး ကၠီတနၢ်ဝါန့ၣ်ဒုး ပှၤ တထံၣ်န့ၣ်ဒုး ဝဲကဲထီၣ်က့ၤကၠီလိၣ်ကၠီပၤ မူမူနီၢ်နီၢ် တဲဝဲဒၣ် မၤကါအံၤ တဲဝဲဒၣ်အံၤဒုး ဖုမ့ၢ်တဲအီၤအံၤဒုး ပကဘၣ်ဆဲးလံာ်ဆဲးလဲၢ် ပကဘၣ်မၤပှၤကညီလၢအမ့ၢ်သ့တၢ်န့ၣ်ဒုး မ့ၢ်ဟဲအိၣ်ခိးစၢၤပှၤက့ၤ တဲဝဲဒၣ်အံၤဒုး တၢ်ဟဲနုာ်လီၤအီၣ်ပှၤအံၤလၢကီဒုး ပှၤမ့ၢ်မတၤဒုးမ့ၢ်လဲၣ် တထံၣ်န့ၣ်ဒုး ပှၤ ဝဲမၢလိာ်ဝဲဒၣ်ဒီး အတမူအတကိးလၢ က့ၤကၠီဒီးအတၢ်ပိာ်မုၣ်လၢန့ၣ်ဘျီဒီး ပာ်ဖျီန့ၣ်ဘျီန့ၣ်ဝံၤ ဟဲတယံၤ နၤတထံၣ်န့ၣ်ဒုး ပၢၢ်ထီၣ်လံ အါ တဲဝဲဒၣ်သးဒူသးတဝီအံၤဒုး ပှၤဟဲအီၣ်ဝဲသးပျဲၢ်ကိးမုၢ်နၤ ကိးမုၢ်နၤဒံး ဟဲကၤ ဂၤဂ့ၤဂီၢ်ဂ့ၤလဲၣ် သးတယာ်တဘၣ်ဘၣ်ဒီး ပသ့ၣ်ညါက့ၤဧါ ဝဲဘၣ်ဃီဒုး တသ့ၣ်ညါဘၣ် နၤတထံၣ်ဒုး ယၤဒီးမ့ၢ်တသ့ၣ်ညါဘၣ်ဒုး အိၣ်ခိးကွၢ်ကွၢ်တထံၣ် တထံၣ်န့ၣ်ဒုး ပှၤ ဝဲခိးဝဲဒၣ်ကျဲပိာ်န့ၣ် နၤတထံၣ်န့ၣ်ဒုး တိာ်ဝဲဒၣ်ဝးကရံၣ်ဒံၣ်ကျဲပိာ်ကျဲလဲၤလၢန့ၣ်တဘိလၢတဘိ ခိးဝဲဒၣ်ဖဲကျဲပိာ်န့ၣ် မ့ၢ်ဟဲနုာ်လီၤ ဒုးတဲဝဲဒၣ်အံၤဒုး ပကဖီၣ်လီၤ တဲဝဲဒၣ် ယၤဒီးပှၤတထံၣ်န့ၣ်ဒုး တၢ်တဒုန့ၣ်ဒုး ဟဲနုာ်လီၤလံ တထံၣ်န့ၣ်ဒုး ဟဲနုာ်လီၤဘျီဒုး တထံၣ်ဘၣ်နၤ ပၢ်အိၣ်အံၤ ပှၤကိးပသူထီၣ်လၢန့ၣ်တဂၤဒီး လီၤမၢ် ဝဲမတၤဒုအမံၤလဲၣ် နၤတထံၣ်န့ၣ် အိၣ်ကိးပသူထီၣ်န့ၣ်တဂၤ လီၤမၢ် လီၤမၢ်ဝဲခံဂၤ နၤတထံၣ်န့ၣ်ဒုး ယၤ မ့ၢ်လီၤမၢ်ခံဂၤဘျီဒုး ပှၤ မၤတဘၣ်လၢၤဘၣ် တထံၣ်န့ၣ်ဒုး ဖးဘျဲၣ်အိၣ်လီၤ တထံၣ်န့ၣ်ဒုး တၢ်ဒုးန့ၣ်က့ၤကၠီလံ ပှၤခံဂၤန့ၣ် က့ၤကၠီဝဲတုၤလၢအတၢ်လီၢ်တၢ်ကျဲ တထံၣ်န့ၣ်ဒုး က့ၤကၠီဝဲတုၤလၢအတၢ်လီၢ်တၢ်ကျဲလံ တထံၣ်န့ၣ်ဒုး ပှၤက့ၤအီၣ်ဝဲဒၣ်တဂၤဝံၤတဂၤ တဂၤဝံၤတဂၤန့ၣ် အီၣ်ဝဲဒၣ် ပာ်ဖှိၣ်ဝဲဒၣ်အကုလၢလံာ်ပူၤန့ၣ် မတၤဒုလဲၣ် ဒုးသးသ့ၣ်ညါဘၣ်မ့ၢ် လဲၤဟးပျးဝဲဒၣ် အခီၣ်လီၢ်စုလီၢ်ဒီးတၢ်က့ၤဝဲလီၤလံဝဲ တထံၣ်န့ၣ်ဒုး ဝဲလဲၤနုာ်လီၤလံ တထံၣ်န့ၣ်ဒုး စီၤပၤဖိခွါန့ၣ် လဲၤနုာ်လီၤဝဲဘျီဒုး ပှၤ တဲဝဲဒၣ်နမၤကသ့ဧါ တဲဝဲဒၣ်တၢ်တဘၢဘၢတၢ် စုဃံခီၣ်လိာ်ဃံ စုလိာ်ဃံအိၣ်ဝဲပှဲၤဘူးပှဲၤလ့ဖျၢၣ်ဃီန့ၣ် တဲဝဲဒၣ် မ့ၢ်တထံၣ်န့ၣ်ဒုး မၤတဘၣ်လၢၤဘၣ် တထံၣ်န့ၣ်ဒုး ဝဲအိၣ်ဟးက့ၤဆူဘျီဒုး ပှၤ တဲဝဲဒၣ်အံၤဒုး ခဲဂီၤတနံၤဒုး ဒိထီၣ်ဝဲဒၣ်ကျိာ်ဘျီဒုး တဲဝဲဒၣ် မုၢ်သ့ၣ်ခွါသ့ၣ်ဧၢ တဲဝဲဒၣ်အံၤဒုး ပကလဲၤဃုကွၢ်ကွၢ်အပူၤတထံၣ် နထံၣ်န့ၣ်ဒုး ယၤဒီး မ့ၢ်တထံၣ်န့ၣ်ဒုး ဝဲလဲၤကွၢ်ဝဲဒၣ်အပူၤလံ နထံၣ်လဲၤကွၢ်ဒီးတၢ်က့ၤဘျိၣ်လီၤဖဲန့ၣ်ဒုး ပှၤဒီးမ့ၢ်ဂုာ် မ့ၢ်ပှၤကညီအဒုးသးတယာ်တဘၣ်ဘၣ် တဲဝဲဒၣ်ခွါ လၢပလဲၤတိလိာ်သးလၢနဟဲတုၤခါန့ၣ်ဒုး သးယၢၤထီၣ်ဘၣ်နၤက့ၤ နထံၣ်န့ၣ်ဒုး ပှၤဒီးကၠီလိာ်ကၠီပၤပှၤ လၢတၢ်ပူၤအိၣ်တဂၤန့ၣ်ဒုး ယၢၤထီၣ်ဘၣ်ဝဲဒၣ်ကၠၢ်ကၠၢ်နးနးမူမူနီၢ်နီၢ် တထံၣ်န့ၣ်ဒုး တၢ်ဟဲတုၤလံ တဂၤဝံၤတဂၤ တဂၤဝံၤတဂၤဘျီဒီးဘၣ်ဝဲဒၣ်လၢ တၢ်တဒုန့ၣ်ဟဲအီၣ်ဒၣ်ဖဲန့ၣ် ထံၣ်ဒုးတဲဝဲဒၣ် မ့ၢ်မတၤဒုလဲၣ် တထံၣ်န့ၣ်ဒုး မူဆိဝဲ မူဆိလဲၣ် စီၤပၤပျဲၢ်ဝဲတဂၤတၢ်မဲာ်ချံ ဂ့ၤထီၣ်ကၠၢ်ကၠၢ်နးနး တထံၣ်န့ၣ်ဒုး ပှၤ တဲဝဲဒၣ်သးကအိၣ်ခိးကွၢ်နၤထံၣ် တဲဝဲဒၣ်အံၤဒုး မ့ၢ်အိၣ်ခိးကွၢ်ဒီးအိၣ်ခိးကွၢ် တထံၣ်န့ၣ်ဒုး ဝဲအိၣ်ခိးကွၢ်လံ နထံၣ်န့ၣ် တဲဝဲဒၣ်ကစၢ်ဒုး အိၣ်ဝဲဖဲအံၤလီၤ တဲဝဲဒၣ် ခါဒုးအိၣ်လၢလ့ပူၤဒံး တဲဝဲဒၣ် ပှၤ မ့ၢ်တထံၣ်န့ၣ်ဒုး အသုဝဲလဲၤပံာ်တ့ၢ်ဝဲဒၣ်လ့ရံၤတ့ၢ်ဝဲဒၣ်ဝံၤ ခုၣ်ဝဲဒၣ် ဒွဲၣ်ထီၣ်ဝဲဒၣ်ဒီးမ့ၣ်အူဖးဆါ ဘျုးဘျုးဘျုး နထံၣ်န့ၣ်ဒုး တၢ်ခုၣ်ထီၣ်ကဲထီၣ်ဒိၣ်ထီၣ်ယံာ်ထီၣ် ထီထီၣ်လံ တထံၣ်န့ၣ်ဒုး တၢ်ကဲထီၣ်ကဲထီၣ် တၢ်ကိးပသူသီၣ်လံ နမ့ၢ်တထံၣ်လၢလ့ပူၤနုၤ တထံၣ်န့ၣ်တကိးပသူ ကိးပသူ ကိးပသူတကဲ ကိးပသူတကီ ဒ်ကိးပသူပှၤဒ်မၤကဲထီၣ်မ့ၣ်အူ ဒ်ကိးပသူပှၤဒ်မၤကဲထီၣ်မ့ၣ်အူလီၤ နတထံၣ်န့ၣ်ဒုး ဝဲမၤတဘၣ်လၢၤဘၣ် တထံၣ်န့ၣ်ဒုး ကဟးက့ၤထီၣ်ဟးက့ၤထီၣ်သ့လၢ ဝဲဒွဲၣ်ဒွဲၣ်ဒွဲၣ်ဝဲဒီးမ့ၣ်အူန့ၣ်ဒုး တၢ်တဒုန့ၣ် ယံာ်လီၤဒုးလီၤမၢ်ညီထံၣ်န့ၣ်ဒုး လီၤမၢ်တၢ်သံဒိၣ်ဘၣ်ဒီး တၢ်ဒုန့ၣ်ဒုး လီၤမၢ်လံထံၣ်န့ၣ်ဒုး ပှၤ တဲဝဲဒၣ်ပျဲၢ်သ့ဘီၣ်သ့ဧၢ တဲဝဲဒၣ်လဲၤတဲဘၣ်က့ၤ သုဟဲဒွဲၣ်တၢ်ဒုး သးအူအီၣ်သးကိၢ်ဃီလၢာ်လံ တဲဝဲဒၣ်အံၤန့ၣ် ဒီး မ့ၢ်အူအီၣ်ဒီး အူအီၣ်ဝဲန့ၣ် အံၤန့ၣ်ဒုး ပှၤ ဒ်သိးလၢစီၤပၤတဂၤန့ၣ်အီၤဒုး ဟးက့ၤလံ ထံၣ်န့ၣ်ဒုး ပှၤဟ့ၣ်လီၤဝဲဒၣ်ဒီးအကျိၤဒီးအစ့ ဒီဒူၣ်ဒီထၢ နၤတထံၣ်န့ၣ်ဒုး ပှၤဟ့ၣ်လီၤဝဲဒၣ်ဘျီလဲၤမၤန့ၢ်ပှၤတဂၤဒၣ်ဒုး တလဲၤလၢၤနီတဘျီလၢၤ ပှၤတဂၤန့ၣ် အိၣ်ဝဲခိးဝဲဒၣ်တၢ်ပူၤဖဲဖဲန့ၣ် တၢ်ထံၣ်န့ၣ်ဒုး အိၣ်ခိးဝဲဒၣ်တၢ်ပူၤဝံၤလံ ထံၣ်န့ၣ်ဒုး ပှၤ ထံၣ်ဒ်သိးလၢတၢ်တဒုန့ၣ်ဒုးသံဘျီဒုး မၤဝဲတဘၣ်လၢၤဘၣ် ထံၣ်န့ၣ်ဒုး တၢ်တဒုန့ၣ်ဒုးသံလံ ထံၣ်န့ၣ်ဒုးတဲလိာ်သးဧၢ ယၤဒီး မ့ၢ်တထံၣ်န့ၣ်ဒုး ဝဲဟးက့ၤအိၣ်ဝဲဒၣ်လၢခူ ဟးက့ၤအိၣ်ဒၣ်လၢဝ့ၢ်လံ ထံၣ်န့ၣ်ဒုး က့ၤအိၣ်ဝဲဒၣ်လၢ အကစၢ်တၢ်လီၢ်တၢ်ကျဲလၢဝဲဘၣ်ကဲထီၣ် စီၤပၤခါန့ၣ် နၤတထံၣ်န့ၣ်ဒုး ပှၤ အတကိးဝဲတဂၤဒီးက့ၤကဲထီၣ်ဝဲဒၣ်လၢ ကၠီဒုးဝဲပၢ်အီၤဒီးအိၣ်ဝဲဒၣ်တထံၣ်အီၤန့ၣ်ဒုး အိၣ်ဝဲဒၣ်လၢမုၢ်ဆါခီန့ၣ် အိၣ်ဝဲဒၣ်လၢမုၢ်ဆါခီန့ၣ် တၢ်ကလးဒီးထံၣ်န့ၣ်ဒုး အိၣ်ဝဲဒၣ်လၢမုၢ်ဆါခီဘျီဒုး တဲဝဲဒၣ်အံၤဒုး တမူသ့ၣ်တကိးသ့ၣ်ဧၢ တဲဝဲဒၣ်အံၤဒုး သုက့ၤလၢသုဟံၣ်သုဃီဘၣ် နၤထံၣ်န့ၣ်ဒုး ဝဲက့ၤလၢဟံၣ်လၢဃီလီၤထံၣ်န့ၣ်ဒုး တမူတကိးက့ၤဝဲဒၣ်လၢာ်လံ ထံၣ်န့ၣ်ဒုး ဝဲအိၣ်လၢလီၢ်ခံန့ၣ်ထံၣ်န့ၣ်ဒုး အဝဲအိၣ်လၢလီၢ်ခံဝဲဖီၣ်ကဲထီၣ်အံၤ ကၠီၤလိၣ်ကၠီၤပၤဘျီဒုး ဒ်သိးလၢပှၤပိာ်မုၣ်ဂၤန့ၣ်ဒုး တၢ်ဟဲလၢအအိၣ်လံ ထံၣ်န့ၣ် ဟဲလၢအအိၣ်လံ ကိးဝဲဒၣ်မံၤလၢ နီၢ်ပၢ်ဖီနၤထံၣ်န့ၣ် နီၢ်ပၢ်ဖီဟဲဟးဝဲဒၣ်လၢ အိၣ်ဒံးတထံၣ်န့ၣ် တိၢ်နီၣ်လိာ်သး တဲလီၤဝဲသးန့ၣ် တတီၤဘၣ်တတီၤ တတီၤဘၣ်တတီၤနၤ နီၢ်ပၢ်ဖီန့ၣ်ဒုး တဲလီၤဝဲသးဝံၤဘျီဒုး ထံၣ်န့ၣ်ဒုး အမိၢ်အပၢ်ကွၢ်ဒုး တဲဝဲဒၣ်ပှၤပိာ်မုၣ်ဝဲဒုး နဘၣ်မၤနၤ တဲဝဲဒၣ် နတမၤဘၣ်ဒုးတသ့ဘၣ် တဲဝဲဒၣ် ယၤဒီးထံၣ်န့ၣ်ဒုး အဖိခွါသဲးဒုးလီၤဝဲဒၣ် အတကိး ဒီးဖိၣ်ဃဲဖိသဲးမတၤသဲးတပၣ် အဲၣ်အီၤဒိၣ်ဂ့ၤမး ထံၣ်န့ၣ်ဒုး ပှၤဝဲန့ၢ်ဘၣ်ဝဲဒီး ပှၤပိာ်မုၣ်ဖဲန့ၣ်တဂၤဒုး ပှၤဒ်သိးလၢဖိၣ်ဃဲဖိဒုး တဲဝဲဒၣ် သးဝဲဒၣ်ဒုး သးမၤသ့ နာ်က့မၤတမူထီၣ်ပှၤဒီးမၤသ့ သးတလိၣ်ဘၣ်ဘၣ် တၢ်တခါန့ၣ်ဒုး သးကအိၣ် ကယၤသးကအိၣ်ဝဲဒၣ်တုၤလၢ သးသူၣ်ပှၢ်သးပှၢ်မး တဲဝဲဒၣ်အံၤဒုး မ့ၢ်တထံၣ်န့ၣ် တဲတကိးဝဲဒၣ်ဝံၤလံ ထံၣ်န့ၣ်ဒုး ပျဲၢ်သ့ဘီၣ်သ့ၣ်ဧၢ, အဝဲဒၣ် တၢ်တဲကိၤဖိတဖျၢၣ်ဒုး တဲဝဲဒၣ်ကတၢၢ်ဝဲဖဲတၢ်တလိၣ်အံၤလီၤ ကတၢၢ်ဝဲဖဲအံၤ ဂီၤလၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤက့ၤ, ဖိလံၤသ့ၣ်ဧၢ, အိၣ်လၢကီၢ်ပူၤကီၢ်ချၢ, အိၣ်လၢဒဲကဝီၤပူၤသ့ၣ် ဆ့စခရဲၣ်စၢၤက့ၤ, ဝံသးစူၤလီၤ ဖုမ့ၢ်လၢ်တၢ်တပှဲၤဒံးဘၣ်အံၤဒုး, ပှၤမၤတဘျီဃီဒီးဖုမ့ၢ်လၢ်န့ၣ် ပှၤတၢ်ပှဲၤ